ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ် ယၤဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ်လါအ့ဖြ့ၣ် 25 သီ, 2025 န့ၣ်န့ၣ်လီၤ. ဒီးတနံၤညါအံၤ တၢ်လၢယအဲၣ်ဒိးတဲဟီန့ၣ်ဒီး ယအဲၣ်ဒိးပာ်ဖျါန့ၢ်သုတၢ်ဘျုးတၢ်ဖှိၣ်တခါလၢကဲထီၣ်သးလၢပပှၤကညီ အကျါလၢပှၤတဆိကမိၣ်အီၤဘၣ် ဒီးကဲထီၣ်က့ၤတၢ်ဘျုးတၢ်ဖှိၣ်လၢပပှၤကီၢ်သူလ့ၤဖိသ့ၣ်တဖၣ်အဂီၢ်, အဝဲဒၣ်ဘၣ်ဃးဒီးလံာ်ပရၢဖိတဘ့ၣ်အံၤ, ယအဲၣ်ဒိးတဲက့ၤတစဲးဖိ လံာ်ပရၢဖိတဘ့ၣ်န့ၣ်န့ၣ် အဝဲအံၤ နကွၢ်ဒီးယိယိဖိလီၤန့ၣ်က့ဒီး လၢဘၣ်ဒိဘၣ်ထံးအဟီၣ်ခိၣ်ဒီတဖျၢၣ်အသးန့ၣ်ဒ်လဲၣ်န့ၣ်ဒီး ပအဲၣ်ဒိးတဲဝဲဒၣ်တၢ်ဂ့ၢ်ဝဲန့ၣ်လီၤ. အဝဲလံာ်တဘ့ၣ်ဟီန့ၣ်ဒီး ဘၣ်တၢ်ကွဲးအီၤလၢကီၢ်သူလ့ၤ ကီၢ်ခိၣ် ဒီး ကီၢ်ခိၣ်ကျၢၢ်ခံမ့ၢ်ဂ့ၤ, အဝဲဒၣ် အဝဲန့ၣ် ပအဲၣ်ဒိးတဲအီၤဒ်န့ၣ်, ဒီး ဝံၤဘျီန့ၣ်န့ၣ် လံာ်တဘ့ၣ်အံၤဟီန့ၣ်ဒီး လၢတၢ်ကွဲးပာ်ဖျါထီၣ်အဖီခိၣ်န့ၣ်ဒီး ယတဲလၢမုၢ်ကၢၢ်ဒ်န့ၣ် ဘၣ်မနုၤအလဲၤဘၣ်ဒိဘၣ်ထံးထံဂုၤကီၢ်ဂၤအသးဒ်လဲၣ်န့ၣ်ဒီး လဲၤထိးဘၣ်ဝဲဒၣ်ထံဂုၤကီၢ်ဂၤအသးဒ်လဲၣ်န့ၣ် ယအဲၣ်ဒိးတဲတၢ်ဂ့ၢ်ဝဲန့ၣ်တစဲးဖိ, ဒီးပဟဲက့ၤဒီးဟဲက့ၤတဲက့ၤတၢ်ဂ့ၢ်တစဲးဖိလၢ ပှၤဒၣ်ယပာ်လီၤယshareဝဲဒၣ်တၢ်ဂီၤမူတခါန့ၣ်ဒီး ပှၤကွၢ်ဝဲဒၣ်ဒီး ယလူၤသံကွၢ်ဒီး အထီၣ်အထါတန့ၢ်လီၤတံၢ်ဒံးဘၣ်. နာ်က့ဒီးအဝဲန့ၣ်ဒီး ပသ့ၣ်ညါလၢကဲပှၤကညီလီၤတံၢ်လီၤဆဲး ဒီးတၢ်ဂ့ၢ်တကွီၢ်န့ၣ် အပူၤန့ၣ်ဒီး ယကတဲပၠးန့ၢ်က့ၤသုလၢခံ ဒီးတၢ်ဂ့ၢ်ဝဲန့ၣ်ဟီန့ၣ်ဒီး ဘၣ်ဒိ ယဆိပှၤလၢကွၢ်လီၤဝဲဒၣ်သးဘၣ်တဘၣ်ဒိဒုတအိၣ်နီတဂၤဘၣ်. အဝဲန့ၣ်ယအဲၣ်ဒိးတဲဒ်န့ၣ် အဃိန့ၣ်ဒီး လံာ်တဘ့ၣ်ဟီန့ၣ် ဘၣ်ဃးဝဲဒၣ်လၢ ဖဲဒၣ်လၢပသ့ၣ်ညါလၢပကိးဒၣ်လၢတၢ်ဘူၣ်တၢ်ဘါ ပှၤခရံာ်ဖိတၢ်ဘူၣ်တၢ်ဘါလၢအဒိၣ်ကတၢၢ် လၢအမ့ၢ်ဒၣ် Roman Catholic အပၢ်ပၢ်ဖးဒိၣ်လၢပကိးဒၣ်လၢ Holiness Pope Francis န့ၣ်နီၤ အဝဲဒၣ်လၢအသးသမူတအိၣ်လၢၤဘၣ်န့ၣ်န့ၣ် ဘၣ်တၢ်ကွဲးထီၣ်ဝဲဒၣ်လံာ်တၢ်သးအုးတဘ့ၣ် လၢဆူထံဒိၣ်ကီၢ်လဲၢ်လၢဟီၣ်ခိၣ်ဒီတဘ့ၣ် ဒီးဘၣ်မနုၤလၢလံာ်တဘ့ၣ်န့ၣ် ဘၣ် very effective ဝဲဒၣ် the world အလၢဘၣ်ဒိဘၣ်ထံး ဒီးကဲထီၣ်ဝဲဒၣ်တၢ်ထုးန့ၢ်ဝဲဒၣ် ဟီၣ်ခိၣ်အသးန့ၣ်သ့ဒ်လဲၣ်န့ၣ်ဒီး ပကစးထီၣ်တဲအီၤန့ၣ်လီၤ. အဃိဒီးတချုးလၢပလဲၤလၢပတဲသကိးတၢ်ဂ့ၢ်ဝဲအံၤဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ လၢ အဟဲ န့ၣ်လီၤ. ကွဲမုာ်သု တူၢ်လိာ်မုာ်သုအသီတဘျီဆူကီၢ်သူလ့ၤ Direction Reconciliation Center ကဒီး တဟါအံၤန့ၣ်လီၤ. လံာ်တဘ့ၣ်ဟီန့ၣ်ဒီး ယဆၢပှၤကညီဖိလၢအဖးဝဲသ့ၣ်တဖၣ်ဝံၤဒီး ဖးဝဲကဝံၤလံ ဒီးတၢ်က့ၤကွဲးအီၤလၢပှၤကညီမ့ၢ်အိၣ်တအိၣ်ဒီး ယတသ့ၣ်ညါဒံးဘၣ်. နာ်က့ဒီးလံာ်တဘ့ၣ်န့ၣ်အပူၤန့ၣ်ဟီဒီး အဝဲဒၣ်တၢ်ဂ့ၢ်လီၤတံၢ်လီၤဆဲးတအိၣ်ဘၣ် အိၣ်ဒၣ်လၢပာ်ဖျါထီၣ်ဝဲဒၣ် ဘၣ်ဃးလၢတၢ်သူၣ်အုးသးအုး ဒိၣ်မး ပသးအုးကမၤလၢ အဝဲဒၣ် ပ Holiness Pope Francis န့ၣ် လၢအတၢ်တအိၣ်လၢၤဘၣ် ပမ့ၢ်တဲန့ၣ်တၢ်လဲၤပူၤကွံာ်ဝဲ ဒီးလၢဘၣ်တၢ်အ့ၣ်တ့ၢ်အီၤလၢ leader န့ၣ်မ့ၢ်ပှၤခရံာ်ဖိ လၢဟီၣ်ခိၣ်ဒီတဖျၢၣ်ညါ ခိၣ်နၢ်ဖးဒိၣ်တဂၤ အဃိဒီးလၢအတၢ်လဲၤပူၤကွံာ်ဝဲအံၤ on behalf of a Karen people လၢကညီဖိခဲလၢာ်အခၢၣ်စး လီၢ်ခံန့ၣ်န့ၣ် ပအဲၣ်ဒိးပာ်ဖျါထီၣ်စ့ၢ်ကီး ပမ့ၢ်တဲဝဲဒၣ်လၢ လၢအမ့ၢ်ဒၣ်ကီၢ်သူလ့ၤ ဖဲအံၤဒီးပထံၣ်အီၤစ့ၢ်ကီးလၢကီၢ်သူလ့ၤ ကီၢ်သူလ့ၤန့ၣ် မ့ၢ်ဖျါလီၤအဃိန့ၣ်ဒီး ပသးခုဒိၣ်မး ကီၢ်သူလ့ၤ လၢမ့ၢ်ဝဲဒၣ်တၢ်လီၢ်လၢ အမုာ်အပၢၤ မ့ၢ်ဝဲဒၣ်တၢ်လီၢ်တခါ လၢမ့ၢ်ဝဲဒၣ် Karen people အိၣ်ဝဲဒၣ် လၢမ့ၢ်အိၣ်လၢကီၢ်ပယီၤန့ၣ်လီၤ. ဖဲအံၤဒ်တၢ်ကွဲးအပူၤဒီး အဝဲတမ့ၢ်ထံကီၢ် ကီၢ်သူလ့ၤတမ့ၢ်ထံကီၢ်ဖျိဖျိဖျါဖျါလီၤတံၢ် နမ့ၢ်ကွဲးလံာ်ဆူထံကီၢ်ထံဒိၣ်ကီၢ်လဲၢ်အိၣ်န့ၣ်ဒီး ဒ်သိးပှၤဖးပှၤကနၢ်ပၢၢ်ပှၤကသ့ၣ်ညါဝဲဒၣ် နကကွဲးလၢကီၢ်သူလ့ၤလီၤတံၢ်လီၤဆဲးန့ၣ် နကွဲးသ့အကဘၣ်လဲၤဘျးကဲအသးဒီးကီၢ်ပယီၤတစဲးဖိတစဲးဖိဒ်န့ၣ် ဖးဒ်တကျၢၤသူၣ်ကျၢၤသးလီၤတံၢ်လၢၤဘၣ်န့ၣ်က့ဒီး ပနၢ်ပၢၢ်အီၤခီဖျိလၢ နမ့ၢ်ကွဲးလံာ်လၢအအိၣ်ဒီး legally လၢအဘၣ်တၢ်သိၣ်တၢ်သီန့ၣ် နဘၣ်ကွဲးအီၤဒ်အံၤဝဲန့ၣ် ပနၢ်ပၢၢ်အီၤန့ၣ်လီၤ. အဃိန့ၣ်ဒီး အဝဲတဲလၢပအဲၣ်ဒိးပာ်ဖျါလီၤစ့ၢ်ကီးဒၣ် ပတၢ်သူၣ်အုးသးအုးဃုာ်ဒီး bishop သ့ၣ်တဖၣ်ပှၤ priest ပှၤစံၣ်တဲၤတဲတၢ်ခိၣ်နၢ်သ့ၣ်တဖၣ် ခီဖျိဒီး ပှၤခိၣ်ပှၤနၢ်လၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ်န့ၣ် ဒီး leader ဒီးပှၤဘၣ်မူဘၣ်ဒါပှၤ member of the Catholic Church ပှၤလၢကဲဝဲဒၣ် Catholic အဟံၣ်ဖိဃီဖိကိးနီၢ်ဂၤဒဲး အဝဲန့ၣ်မ့ၢ်ဒၣ် ပပာ်ဖျါပတၢ်သူၣ်အုးသးအုးဃုာ်ဒီးန့ၣ်လီၤ. အဃိန့ၣ်ဒီးအဝဲအံၤ ပအဲၣ်ဒိးတဲန့ၣ်ဒီး အဝဲအဲၣ်ဒိးတဲဝဲဒၣ် လၢပ Pope လၢအမ့ၢ်ဝဲဒၣ် Francis ဝဲန့ၣ်ဒီး မ့ၢ်ဒၣ်ပှၤတဂၤလၢမၤတ့ၢ်တၢ်ဖးယံာ်လၢတၢ်ဘူၣ်တၢ်ဘါအပူၤ လၢ 21st century ဒီးစိၤဆၢကတီၢ်ဖးယံာ်ဒီးမ့ၢ်ဝဲလၢကျဲဃူကျဲဖိတၢ် လၢအဝဲကဲဝဲဒၣ် ဟဲစိာ်ဝဲဒၣ် တၢ်ဘူၣ်တၢ်ဘါ ခီဖျိကမ့ၢ်ပှၤလၢဟ့ၣ်ဝဲဒၣ်တၢ်ဃူတၢ်ဖိး social justice တၢ်တီတၢ်တြၢ် ဒီးခီဖျိဒီးကတိၤဂ့ၤကတိၤဝါဝဲဒၣ် မ့ၢ်ပှၤတဂၤလၢ အခီပညီန့ၣ်ဒီး Catholic တၢ်ဘူၣ်တၢ်ဘါလၢဟီၣ်ခိၣ်ဒီဖျၢၣ်တၢ်ဘူၣ်တၢ်ဘါလၢအဒိၣ်ကတၢၢ်န့ၣ်ဒီးမ့ၢ်ဒၣ် Catholic လီၤ. ပှၤခရံာ်ဖိလၢမ့ၢ်ဒၣ် Catholic လီၤ. ပှၤဂၤပျံၤအီၤဒ်သိး Muslim ဧါ, Muslim တဘျီဃီပနၢ်ဟူလၢအဲၣ်ဒိးသူၣ်ဂဲၤဖးကူန့ၣ်က့ အပျံၤဘၣ် Catholic န့ၣ်လီၤ. ကီးတၢ်ဘူၣ်တၢ်ဘါလၢအဒိၣ်တၢ်အဃိဒီး ကယဲၢ်တၢ်ဘူၣ်တၢ်ဘါလၢဟီၣ်ခိၣ်ချၢန့ၣ် ပာ်ဒိၣ်ပာ်ကဲဝဲဒၣ် Pope တဂၤအံၤန့ၣ်လီၤ. မ့ၢ်ကွၢ်လၢ personality ဒ်ပှၤကညီဒီး ပတဲလံပသ့ၣ်ညါလံ တမ့ၢ်ပှၤဂ့ၤပှၤကၠီဆံးပှၤနီတဂၤ ပမ့ၢ်ပှၤဟီၣ်ခိၣ်ဖိပှၤဒ်သိး နာ်က့ဒီးလၢအမ့ၢ်ဝဲဒၣ်တၢ်ဘူၣ်တၢ်ဘါတၢ်ကရၢကရိအခါ မ့ၢ်တၢ်ပာ်ကဲအီၤလၢဟီၣ်ခိၣ်ဒီတဖျၢၣ် တၢ်ဘူၣ်တၢ်ဘါလၢပှၤကပာ်ကဲအီၤဒ်သိး ဟီၣ်ခိၣ်ဒီဖျၢၣ်ပှၤလၢကပာ်ကဲဝဲဒၣ် အီၤဒ်န့ၣ် ပှၤဒိးန့ၢ်အီၤဒ်တအိၣ်နီတဂၤဘၣ်. သီခါန့ၣ်ဆံးန့ၢ်အီၤဒ် တၢ်လၢ Pope န့ၣ် သီခါန့ၣ်ဒီး ပှၤတပာ်ကဲအီၤ လၢဟီၣ်ခိၣ်ဒီတဘ့ၣ်ညါကဲဘၣ် အိၣ်ဒၣ်လၢတဂၤတဂၤတၢ်ဘူၣ်တၢ်ဘါဒၣ်ဝဲန့ၣ်လီၤ. အိၣ်ဒၣ်မ့မ့ၢ်လၢယိၤကီၢ်ယိၤကီၢ် Buddha ပယီၤပယီၤ မ့ၢ်တၢ်တဂၤန့ၣ် ကယဲၢ်တၢ်ဘူၣ်တၢ်ဘါပှၤ Catholic လၢဟီၣ်ခိၣ်ဒီတဖျၢၣ်ညါန့ၣ်ဒီး ဟီၣ်ခိၣ်ချၢဝးဝးန့ၣ်ဒီး ပာ်ကဲအီၤ အဃိန့ၣ်ဒီး အဝဲအံၤမ့ၢ်ဒၣ်ကီၢ်သူလ့ၤကွဲးဒီးလံာ်တဘ့ၣ် အဃိဒီးဒ်ပမ့ၢ်ဝဲဒၣ် with the Karen people ဒ်ပမ့ၢ်ဝဲဒၣ် ပှၤကညီဖိတဂၤ ethnic nationality လၢမ့ၢ်ကအိၣ်ကပယီၤပဝဲန့ၣ်န့ၣ် မ့ၢ်လၢ Myanmar ဝဲန့ၣ်န့ၣ် ပမ့ၢ်ပှၤတဖုလၢအိၣ်ဒီးတၢ်အဲၣ်တၢ်ကွံတၢ်မုာ်တၢ်ခုၣ်လီၤ. နာ်က့ဒီးခီဖျိလၢဒုၣ်ဒါ အတၢ်မၤအၢမၤသီအဃိန့ၣ် ပဘၣ်ဂဲၤဆၢထၢၣ်ဒီးထီဒါဝဲဒၣ်လၢပနီၢ်ကစၢ်တၢ်ပၢလီၤသးအဂီၢ် အဝဲဒၣ်အိၣ်ဝဲဒၣ်တဘျုးနံၣ်တဘျုးဆံလံ. နာ်က့ဒီး ခီဖျိလၢ military ကီၢ်ပယီၤအသုးမုၢ်ဒိၣ် dictatorship သ့ၣ်တဖၣ်အံၤန့ၣ်ဒီး ပှၤတဖုလၢအဝဲဒၣ်မၤအၢမၤသီတၢ် ဒီးပထီဒါတ့ၢ်လံအီၤဖးယံာ်ဖးယီၤတ့ၢ်လံ လၢ Civil War One လၢ ဖးယံာ်ဖးလၢတၢ်ဒုးဝံၤ မ့တမ့ၢ်ဝဲဒၣ် တၢ်ဒုးလၢအထီကတၢၢ်တခါ အယံာ်ကတၢၢ် the longest running civil war in the world အဃိန့ၣ်ဒီး လၢတၢ်ဂ့ၢ်ဝဲအဃိန့ၣ် in this case of the Karen people resistance have been over seven ခီပညီဒီး seven decades ခီပညီဒီး လၢတၢ်ဂ့ၢ်ဝဲပှၤကညီန့ၣ် ပထီဒါတ့ၢ်လံအီၤနံၣ် 70 အဃိန့ၣ်ဖးယံာ်လံ. အဃိဒီးတၢ်ဘၣ်ဂံာ်ဂုာ် တၢ်ကူၣ်တတြီ တၢ်တတြီတတြၢ်တၢ်ဘၣ်ဂံာ်ဖးန့ၣ် ပမုၢ်လၢ်ဝဲဒၣ်လၢ His Holiness Pope အဝဲဒၣ် ဝဲအံၤ ဒီး Francis, we would like to humbly request His Holiness and the new Pope to pray for peace in our country ကီၢ်သူလ့ၤ and Burma as a whole. အခီပညီန့ၣ်န့ၣ် ဝဲဒၣ် အတၢ်ကွဲးလံာ်န့ၣ် နက့ခီဖျိလၢတၢ်ဂ့ၢ်ဝဲအဃိန့ၣ် ပကွဲးဒီးလံာ်ဝဲဒၣ်ဆူ ခီဖျိဒီး တၢ်ဘူၣ်တၢ်ဘါဒိၣ်ကတၢၢ်လၢဟီၣ်ခိၣ်ချၢ လၢပှၤပာ်ကဲအီၤဟီၣ်ခိၣ်ချၢ ဒီးတၢ်ကရၢကရိဒိၣ်ကတၢၢ်လၢဟီၣ်ခိၣ်ချၢ အါကတၢၢ်လၢဟီၣ်ခိၣ်ချၢ ပှၤနီၣ်ဂံၢ်အါကတၢၢ်လၢဟီၣ်ခိၣ်ချၢဝဲန့ၣ်န့ၣ် ပှၤလၢကဟံးထီၣ်မူဒါလၢအသီဝဲန့ၣ်န့ၣ် ကဘါထုကဖၣ်လၢပကီၢ်သူလ့ၤအဂီၢ် တကးဘၣ်လၢကီၢ်ပယီၤအဂီၢ်စ့ၢ်ကီး အဝဲန့ၣ် အဃိန့ၣ်ဒီး တၢ်လၢပအဲၣ်ဒိးတဲန့ၣ်န့ၣ် ဘၣ်မနုၤလၢကီၢ်သူလ့ၤအမံၤဟဲပၢၢ်ထီၣ်ဝဲဖဲဒီး လံာ်တဘ့ၣ်အံၤန့ၣ်န့ၣ် ယနၢ်ပၢၢ်န့ၣ်လီၤ. ယသ့ၣ်ညါဒီး ယနၢ်ဟူတၢ်လၢယနၢ်ဟူထွဲန့ၣ်ဒီး လံာ်တဘ့ၣ်ဒ်ပှၤပာ်လီၤဝဲဒီး ပှၤဖးဝဲတဘျုးဂၤလံ ပနၢ်ပၢၢ်ဒီးပှၤသ့ၣ်ညါလီၤ ပှၤလၢ အကဲဝဲဒၣ် Roman Catholic သ့ၣ်တဖၣ် ပပှၤကညီဖိလၢအနၢ်ပၢၢ်ကီၢ်လီၤဝါသ့ၣ်တဖၣ် လံာ်တၢ်ကွဲးတၢ်ဖးအံၤလၢဒ်ကမ့ၢ်ဒၣ် လၢအနၢ်ပၢၢ်ဝဲဒၣ်လံ. ဒီးလံာ်တဘ့ၣ်အံၤန့ၣ် ဘၣ်မနုၤလၢအထုးန့ၢ်ဝဲဒၣ်ကမျၢၢ်အသးန့ၣ်လီၤ. အဝဲအံၤ လၢ Pope လၢအသံဝဲဒၣ် လၢညါ Paul တချုးလၢ Pope န့ၣ်န့ၣ် မတၤတဂၤလဲၣ် အဝဲသံန့ၣ်ဒီး ဖဲန့ၣ်အခါပှၤကီၢ်သူလ့ၤတကွဲးလီၤလံာ်နီတဘ့ၣ်ဒံးဘၣ် ဖဲကီၢ်သူလ့ၤတအိၣ်ဒံးဘၣ် ပမ့ၢ်တဲန့ၣ် ကီၢ်သူလ့ၤအလီၤဘျၢကွံာ်လၢကီၢ်ပယီၤအပူၤန့ၣ်ဒီး တပၢၢ်လီၤဒံးဘၣ်အဃိဒီး တၢ်တကွဲးအီၤဘၣ်. တဝီညါအံၤန့ၣ်ဒီး ခီဖျိန့ၣ်လံာ်တဘ့ၣ်န့ၣ်ဒီး လဲၤတုၤဝဲဒၣ်ထံကီၢ်လၢဟီၣ်ခိၣ်ဒီတဖျၢၣ်အမဲာ်ချံကွၢ်ဝဲဒၣ်ဖးဝဲဒၣ် ပှၤလၢအကွၢ်ထွဲဝဲဒၣ်တၢ် Pope တဂၤအံၤဒီး ပှၤလၢအအိၣ်ဝဲဒၣ်လၢ office အရူဖးဒိၣ်န့ၣ် ပှၤကျါအံၤန့ၣ်ဒီး အတၢ်အိၣ်ဖှိၣ်ဖိန့ၣ် ကဲကီၢ်ခိၣ်တနီၤ ကဲကီၢ်နၢ်နီၤ ကဲထံဂုၤကီၢ်ဂၤဝဲကျိာ် ကဲ lawyer ကဲပီၢ်ရီ ကဲ တၢ်လၢတၢ်ဘူၣ်တၢ်ဘါတခါန့ၣ် အပှၤလၢအမၤတၢ်န့ၣ် ဒိၣ်စိဒိၣ်ကမီၤ ကဲခိၣ်ကဲနၢ် ကဲဟီၣ်ခိၣ်ဒီဖျၢၣ် ကဲ UN president ဝဲဒၣ်ပှၤဘၣ်မူဘၣ်ဒါအါမး အဃိန့ၣ်ဒီး လံာ်တဘ့ၣ်တုၤလီၤထံကီၢ်န့ၣ်ဒီး ဘၣ်တၢ် မ့ၢ်တဲတၢ်ကတိၤလၢာ်န့ၣ် ပနၢ်ဟူလၢ လံာ်ဟဲထီၣ်ဝဲဒၣ်လၢကီၢ်ပယီၤအပူၤန့ၣ်ဒီး NUG အလံာ်စ့ၢ်ကီးလဲၤထီၣ်ကွဲးစ့ၢ်ကီးလံာ်ကွဲမုာ် ပနၢ်ဟူဝဲဒၣ်ဒ်န့ၣ် အဃိန့ၣ်ဒီးဘၣ်ဆၣ်ဒီး လံာ်လၢအလီၤသူၣ်ပိၢ်သးဝးတဘ့ၣ်လၢ အဝဲအံၤ ဘၣ်ဒိဘၣ်ထံးဝဲဒၣ် ဟီၣ်ခိၣ်ဒီဖျၢၣ်အသူၣ်အသးန့ၣ်ဒီး လၢတၢ်ကွဲးဒီးလံာ်တဘ့ၣ်ညါအံၤ အဃိန့ၣ်ဒီး ပနၢ်ဟူလၢတယံာ်ဘၣ်န့ၣ်ဒီး တၢ်ကကိးထီၣ်ဝဲဒၣ်ကီၢ်သူလ့ၤပဒိၣ်ပပှၢ်ခိၣ်နၢ် ဒီးတၢ်ကသံကွၢ်အါထီၣ်ဝဲဒၣ်ဘၣ်ဃး လၢတၢ်ကွဲးဖိဝဲအံၤ ဒီးတၢ်ဂ့ၢ်တၢ်ကျိၤဘၣ်ဃးဒီးကီၢ်သူလ့ၤဝဲန့ၣ်လီၤ. အဝဲမ့ၢ်တၢ်ကစီၣ်လၢအမုာ်တခါန့ၣ်လီၤ. ယံာ်ဒီးယံာ်ဒီးဒ်ယဆိကမိၣ်သးကမၤရှဲထီၣ်က့ၤဝဲဒၣ်ကီၢ်သူလ့ၤတဲာ်တဲာ်ဖျုးဖျုးန့ၣ်လီၤ. ခဲအံၤဒ်မၤတဲာ်တဲာ်ဖျုးဖျုးတသ့ဒံးဘၣ်. NUG စ့ၢ်ကီးအလံာ်လဲၤထီၣ်တုၤနာ်က့ဒီး NUG အလံာ်န့ၣ် အတပီထွံၣ်န့ၢ်ပှၤသူၣ်ပှၤသးဒ်သိးကီၢ်သူလ့ၤအလံာ်တဘ့ၣ်ဘၣ် ပအဲၣ်ဒိးတဲန့ၣ်န့ၣ်. အဃိန့ၣ် အဝဲမ့ၢ်တၢ်ပအဲၣ်ဒိးဒုးသ့ၣ်ညါက့ၤ ကီၢ်သူလ့ၤဖိထံဖိကီၢ်ဖိကမျၢၢ်လၢအိၣ်လၢဟီၣ်ခိၣ်ချၢခဲလၢာ်ခဲဆ့, အဝဲအံၤမ့ၢ်ဝဲဒၣ် တၢ်မၤတခါလၢ ပတနၢ်ပၢၢ်အီၤဘၣ်. အဝဲ အဃိဒီးဒ်သိးယတဲတ့ၢ်လံ Pope Francis န့ၣ် မ့ၢ်ပှၤတဂၤလၢ ပှၤကညီတဂၤလၢဘၣ်တၢ်ဘါအီၤလၢဟီၣ်ခိၣ်ချၢဒီဖျၢၣ် ပှၤဘါအီၤဒ်တမ့ၢ်ဘၣ် ခီဖျိ ပှၤယူးယီၣ်ပာ်ကဲပာ်လၤပာ်ကပီၤဟီၣ်ခိၣ်ချၢအါ မ့ၢ်ပှၤတဂၤလၢအ members အါကတၢၢ်လၢဟီၣ်ခိၣ်ချၢ, ဒီးမ့ၢ်ဝဲဒၣ်တၢ်ကရၢအဒိၣ်ကတၢၢ်လၢဟီၣ်ခိၣ်ချၢ, ဒီးမ့ၢ်ဝဲဒၣ် ပှၤဂံၢ်ဆူၣ်ဘါကိးကတၢၢ်လၢဟီၣ်ခိၣ်ချၢ အယွၤပၢ် အ holiness တဂၤ, အဝဲန့ၣ်ပအဲၣ်ဒိးတဲအီၤဒ်န့ၣ်န့ၣ်လီၤ. အဃိန့ၣ်ဒီးပပှၤကညီ အတၢ်ဟဲဝံတၢ်န့ၢ်သါဆူညါဟီဒီး ကဟဲဒ်လဲၣ်န့ၣ် အဝဲအံၤ ခီဖျိမ့ၢ်ဒၣ်ခီၣ်ခါတၢ်ပတီၢ်စ့ၢ်ကီး, အဝဲအံၤမ့ၢ်ဒၣ်တၢ်တခါလၢပအဲၣ်ဒိးတဲဒုးနၢ်ဟူလိာ်သး လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ပကလဲၤဆူ ညါတပတီၢ်ဟီန့ၣ်န့ၣ် ယအဲၣ်ဒိး ဘိးဘၣ်သ့ၣ်ညါလီၤဝဲဒၣ်တၢ်လၢ တၢ်ကလဲၤဆူဟံၣ်ဝါန့ၣ်ဒီး ပကသါဝဲဒၣ်တၢ်သးဝံၣ်တယုၢ်ညါအံၤ တၢ်န့ၣ်ဒီးပကသါဝဲဒၣ် American Anthem ဒီးဝဲဒီးကညီဒီကလုာ်တၢ်သးဝံၣ်ဒီး လၢခံဒီးပကသါဝဲဒၣ်နီၣ်တယၢ်တဘ့ၣ်ဃီအဖီလာ်, နီၣ်တယၢ်တအိၣ်ခံဘ့ၣ် ပကီၢ်သူလ့ၤတအိၣ်ခံဘ့ၣ်, ဒီးပကအိၣ်ထီၣ်လၢ karaoke ဒီးပကလံာ်ဝဲဒၣ်တၢ်သးဝံၣ်န့ၢ်ကိးသၢဂၤလွံၢ်ဂၤ, ဒီးပှၤကမျၢၢ်ဖိကိးနီၢ်ဂၤဒဲးအလဲၤဖဲန့ၣ် ကသးဝံၣ်လိစၢၤတၢ်သးဝံၣ်တယုၢ်ညါအံၤ, ပကသးဝံၣ်ဘၣ်စၢၤကိးနီၢ်ဂၤဒဲး အဝဲန့ၣ် မ့ၢ်ဒၣ်ပတၢ်ဟ့ၣ် ဒုးသ့ၣ်ညါဆိလိာ်သး, ဒီးတၢ်လၢယကွဲးအီၤဖဲန့ၣ် ကညီကီၢ်စဲၣ် ကညီကီၢ်ဆၣ်တအိၣ်ခံဘ့ၣ်န့ၣ် ယကွဲးလၢ ပကီၢ်သူလ့ၤန့ၣ်တအိၣ်ခံဘ့ၣ်ဘၣ်, နီၣ်တယၢ်တအိၣ်ခံဘ့ၣ် ပကီၢ်သူလ့ၤတအိၣ်ခံဘ့ၣ်, အဝဲဒၣ်ကီၢ်သူလ့ၤတဘ့ၣ်ဃီအပူၤ ယပှၤကလုာ်, အဝဲန့ၣ် ယသူက့ၤကန့ၣ် တမ့ၢ်ဃီ တသူလၢ ကီၢ်ဆၣ်တဘ့ၣ်ဃီအံၤအပူၤ ယပှၤကလုာ် တမ့ၢ်လၢၤဘၣ်, ယမၤလၢ ကီၢ်သူလ့ၤတဘ့ၣ်ဃီအပူၤ ယပှၤကလုာ်, ခီမ့ၢ်ဟဲက့ၤဝဲဒ်န့ၣ်, အဃိန့ၣ်ဒီး ပကကၠိလိသကိးပသး, တၢ်ခဲလၢာ်ခဲဆ့မ့ၢ်ဒၣ် ဒ်သိးသိးခဲလၢာ် နာ်က့လီၤဆီဒၣ်တၢ်အဖျၢၣ်တခါလၢ ကီၢ်စဲၣ်န့ၣ်ဒီး ကီၢ်ဆၣ်န့ၣ်ဒီး ကီၢ်စဲၣ်န့ၣ်ဒီး ယမၤက့ၤအီၤလၢကီၢ်သူလ့ၤ, အဝဲန့ၣ်တၢ်လီၤဆီန့ၣ်မ့ၢ်ဒၣ်တခါန့ၣ်လီၤ. စံးဘျုးဘၣ်က့ၤပှၤလၢအကွဲးတၢ်သးဝံၣ်နီၤ တမ့ၢ်လၢထီဒါအီၤဘၣ်, တၢ်လၢပကြၢးမၤဂ့ၤဒီး ပဘၣ်မၤဂ့ၤဒီး လၢကြၢးမၤဘၣ် ပမၤဘၣ်ဘၣ်ဒီးန့ၣ်လီၤ. အဝဲန့ၣ် ပမူပဒါလီၤ. အဝဲန့ၣ်တခါ ဒီးလၢတၢ်ဒုးတၢ်ယၤတဘျီညါအံၤန့ၣ်န့ၣ် ယမ့ၢ်ဘၣ်ကွၢ် ယမ့ၢ်တဲတီတီလိၤန့ၣ် အတတၢ်လိာ်သးဘၣ်, တတၢ်လိာ်အသးလၢ ပထီၣ် post လီၤတဖျၢၣ်ဒီး ပကမျၢၢ်ဘၣ်စံးမှံအဖျိဒီး ပကမျၢၢ်ကဲထီၣ်ပှၤဘၣ်ကီဘၣ်ခဲဒီး ပကမျၢၢ် ပှၤခးကဘီယူၤဒီးထံဖိကီၢ်ဖိဘၣ်ဒိဘၣ်ထံးဘၣ်သံဘၣ်ပှၢ်န့ၣ် အတတဲလိာ်သးဒီး post ပှၤလဲၤထီၣ် post တဖျၢၣ်ဘၣ်. ပထံၣ်ဘၣ်လၢပှၤပာ်လီၤတၢ်ဂီၤန့ၣ်အိၣ်တဘျုးခါ လၢသံၣ်ခါညံၣ်ဒီး ပှၤလဲၤထီၣ် post ဒီးပှၤပာ်ဝံၤကန့ၣ်လီၤ. ဖဲလၢပှၤလဲၤထီၣ် post အဆၢကတီၢ်န့ၣ် ယသ့ၣ်ညါလီၤတံၢ်လီၤ. ပှၤထီၣ်ဝဲလီၢ်ခံန့ၣ် ပယီၤက့ၤခးလီၤဒီး ဒူသဝီန့ၣ် ပှၤဒူဖိသဝီဖိဘၣ်ဒိဘၣ်သံဝံၤ, ဖိဒံဖိသၣ်တဖၣ်ဘၣ်သံဝံၤ, အမိၢ်ပၢ်ဘၣ်သံဝံၤအိၣ်ဝဲဒၣ် အလီၤတံၢ်လီၤ. တၢ်ဂီၤမူတၢ်ဂီၤဖီၣ်အိၣ်ဒံး အဃိန့ၣ်ဒီး တၢ်မၤလၢပမၤအီၤတခါန့ၣ် ယအဲၣ်ဒိးတဲလၢမၤလၢ တၢ်လိာ်သးကဲလိာ်သး, ပမၤလၢမ့ၢ်တတၢ်လိာ်သး မ့ၢ်တကဲလိာ်သး ဘၣ်ဒိဆါတၢ်ဒိၣ်မး. အဃိန့ၣ်န့ၣ် ယကဟဲက့ၤကဒါက့ၤလၢ ယ share ဝဲဒၣ်တၢ်ဂီၤတခါဒီး ပာ်ဃုာ်ဒီးပှၤမဲာ်သးအဃိ ယတအဲၣ်ဒိးပာ်ဖျါလီၤဘၣ်. ပှၤတဂၤန့ၣ်ဒီးလဲၤဟီၣ်လၢအဖိ အမိၢ်န့ၣ်သံလၢပှၤ ဒီးအဝၤန့ၣ်ဖိးဟုအမိၢ်န့ၣ်ဟီၣ် အဖိန့ၣ်ခွါန့ၣ်ဟီၣ်မးဟီၣ်, နကွၢ်လီၤန့ၣ်ဒီး နသးန့ၣ်ဒီး ဆိကမိၣ်တဘၣ်လၢၤဘၣ်, မ့ၢ်တဲတၢ်တဲမးတသ့လၢၤဘၣ်. အဝဲတၢ်ဂ့ၢ်ဟီန့ၣ်န့ၣ် အဝဲပာ်ဖျါဒီးမဲာ်ညါတဘျီတခီၣ်ဝဲဒၣ်တၢ်ဂီၤမူန့ၣ် restrict ဝဲယတၢ်အဃိန့ၣ် ယတအဲၣ်ဒိးပာ်ဖျါဘၣ်. အကဲ တရူးတမ့ၢ်ဘၣ်, တဲသဝီလၢ ပတဒုးတၢ်န့ၣ်လီၤ, ပယီၤန့ၣ် ပဒုးတၢ်န့ၣ်လီၤ. ကဲ, တၢ်လၢယအဲၣ်ဒိးပျးန့ၢ်သုတထံၣ်လီၤ ယဆိကမိၣ်သး အဝဲအံၤ ပှၤသုးဖိဒုးလိာ်သးဒီး ပှၤသုးဖိသံန့ၣ်န့ၣ် ကွၢ်အီၤန့ၣ်ဘၣ်ဂီၢ်ဒံး, ပှၤသုးဖိခးလိာ်သး ပှၤအ့ၣ်လိာ်သးဒီးသံလၢကမျၢၢ် တခါန့ၣ် အဘၣ်ဒိယၤဆါရၤဒိၣ်မး, အဃိန့ၣ်ဒီး တုၤလၢပမ့ၢ်သံလံဒံးဘျီန့ၣ်ဒီး တုၤလၢပမ့ၢ်ဒုးဒီး ပမ့ၢ်ထံၣ်လၢကမျၢၢ်သံတၢ်သံဝဲန့ၣ်န့ၣ် ယတဲတ့ၢ်လံ ပကဘၣ်အိၣ်ဒီးပဒိၣ်ပပှၢ်လီၤတံၢ်လီၤဆဲး, ပဒုးတၢ်န့ၣ်ဒီး ပထံဖိကီၢ်ဖိကသံ ကမျၢၢ်ကသံလီၤန့ၣ်ဒီး ပကမျၢၢ်မ့ၢ်သံန့ၣ်န့ၣ် ပကဘၣ်ကွၢ်ထွဲ ပဘၣ်လုၢ်အီၣ်လုၢ်အီယၤလဲၣ်န့ၣ်လီၤ. ပကဘၣ်ဆီလီၤရဲၣ်လီၤတချုးလၢပဒုးတၢ်ယၤတၢ်မုာ်နီၤဘၣ်. ကဘၣ်အိၣ်လၢတၢ်ရဲၣ်တၢ်ကျဲၤလီၤတံၢ်လီၤဆဲး, အဃိန့ၣ်န့ၣ် ပတဲတ့ၢ်လံ ပဒုးတၢ်အိၣ်လၢပသူၣ်ပှ့ၤသးပှ့ၤဒီး ပဒုးပအ့ၣ်လိာ်သး နကဟဲမၤသံ ပဘၣ်မၤက့ၤ တၢ်သ့ၣ်တဖၣ်န့ၣ် အကတၢၢ်တသ့ဘၣ်, အဝဲန့ၣ်ယတဲအီၤထီဘိန့ၣ်လီၤ. အဃိဒီး KNU မ့ၢ်ဂ့ၤ တၢ်ကရၢကရိလီၤမလီၤဖးသ့ၣ်တဖၣ်န့ၣ်န့ၣ် ခိၣ်နၢ်သ့ၣ်တဖၣ်ပာ်ဖှိၣ်ထီၣ်လိာ်သး ဒုးအိၣ်ထီၣ်တၢ်သိၣ်တၢ်သီမိၢ်ပှၢ် ဒုးအိၣ်ထီၣ်ထံကီၢ်တၢ်သိၣ်တၢ်သီမိၢ်ပှၢ်, ဒုးအိၣ်ထီၣ်ပှၤလၢအကဖီၣ်ဃာ်တၢ်သိၣ်တၢ်သီမိၢ်ပှၢ်, ပ law enforcement သ့ၣ်တဖၣ်န့ၣ်, ဒီးပဝဲကိးနီၢ်ဒဲး ပမ့ၢ်မၤသကိးတၢ်လၢတၢ်သိၣ်တၢ်သီအပူၤန့ၣ်န့ၣ် ပကမျၢၢ်လၢအဘၣ်ကီဘၣ်ခဲအံၤန့ၣ် တၢ်ကွၢ်ထွဲအိၣ်လီၤ. အဝဲအံၤအမိၢ်သံ, အဝဲန့ၣ် အမါသံဒီးဖိဟုၣ်အမါ, ဒီးဖိန့ၣ်ဒီးဆ့ၣ်နီၤကိးမိၢ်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 ဖဲန့ၣ် ဒီးပှၤကကွၢ်ထွဲအီၤ, ပှၤကကွၢ်ထွဲအီၤပှဲၤနံၣ်လဲၣ် တၢ်မိၣ်သ့ၣ်ညါသး, ပှၤကဆီၣ်ထွဲက့ၤဟံၣ်ဖိဃီဖိဝဲပှဲၤနံၣ်လဲၣ်, ခိၣ်နၢ်သ့ၣ်တဖၣ် မ့ၢ်အိၣ်ဒီးတၢ်ရဲၣ်သဲရဲၣ်ကတီၤ, ယသ့ၣ်ညါတအိၣ်ဘၣ်, မၤတၢ်တဘၣ်ဃူဘၣ်ဃးအိၣ်ဒံးတနီၤနီၤဆိဒံး, ပှၤလဲၤပျးန့ၢ်န့ၣ် မၤတၢ်မိၣ်တကွၢ်သးအိၣ်ဒံးတနီၤဒံး အကစၢ်အိၣ်လၢကလဲၤတၢ်အခိၣ်န့ၣ်န့ၣ် အဃိန့ၣ်ဒီး ပကထီၣ်စခါတဖျၢၣ်န့ၣ်န့ၣ် ပထီၣ်စခါကန့ၢ်န့ၣ်န့ၣ် န့ၣ် ပထီၣ်န့ၢ်လံန့ၣ်ဒီး ပကပၢဘၣ်အဂီၢ် ပကပၢဘၣ်အဂီၢ်န့ၣ်န့ၣ် ပကဘၣ်ကွၢ်ထွဲက့ၤ သးသမူလၢဟးထီၣ်သ့ၣ်တဖၣ်အံၤန့ၣ်န့ၣ် တၢ်လၢာ်ဘူၣ်လၢတၢ်အိၣ်သးခဲလၢာ်ခဲဆ့န့ၣ် ကဘၣ်အိၣ်ဝဲဒၣ်လီၤတံၢ်လီၤဆဲး, နာ်က့ဒီးပပှၤကညီန့ၣ်တအိၣ်ဘၣ်. ဒီးပမ့ၢ်တဲလၢခိၣ်နၢ်မၤနၢ်ကၠိ ပှၤတနီၤဟဲဆိပှၤ ဟဲထုပှၤ ဟဲတဲတရီတပါဘၣ်အိၣ် လဲၤထီၣ်မလီၤစခါတဖျၢၣ်န့ၣ် တဲနၤဂၤဒီးတၢ်သုးလၢအတထီၣ်စခါတဖုန့ၣ် လဲၤထီၣ်စခါမလီၤတဖျၢၣ် တဲနၤဒီး လၢန့ၣ်တဖုန့ၣ်တခးပယီၤ, BGF တခးပယီၤ, ငြိမ်းချမ်းရေးတခးပယီၤ, အိၣ်ဒံးဒီး အဃိန့ၣ် ထီဘိန့ၣ် ယတဲတ့ၢ်န့ၣ်လီၤ. နလဲၤခးပယီၤဝံၤဒီး နစံးနဟးလီၤ, နထီၣ်စခါန့ၢ်ဧါတန့ၢ်ဧါ မ့ၢ်န့ၢ်ဒီး နပာ်ဝံၤစခါဖဲန့ၣ် နတလဲၤမၤဘူးလၢ နဟဲက့ၤအိၣ်လၢနလီၢ်လီၤ. ပှၤလၢအအိၣ်ဘူးလၢစခါဖဲန့ၣ် အိၣ်ဒီးဟံၣ်ဖိဃီဖိလီၤ, ဒူဖိသဝီဖိလီၤ. ပှၤဟဲခးလီၤက့ၤကဘီယူၤဒီး ပှၤဘၣ်ဒီးအိၣ်ဒီးဒူဖိသဝီဖိလီၤ. သုးမုၢ်သံၣ်ဘိန့ၣ်တဘၣ်လၢၤဘၣ်, ဟဲက့ၤအိၣ်လၢအကစၢ်လီၢ်တကျါဒၣ်လီၤ. ဒီးတၢ်ဝဲအံၤ ပမ့ၢ်ဆဲးမၤဒံးတၢ်ကကအံၤန့ၣ်ဒီး ပတဲလၢပကနၢၤ ပကသူၣ်ထီၣ်ကီၢ်သူလ့ၤဒ်လဲၣ်. အဃိန့ၣ်န့ၣ် ယအဲၣ်ဒိးလၢပပှၤကညီပှၤကလုာ်သ့ၣ်တဖၣ် ပကဆိကမိၣ်သကိးတၢ် ပကဆီတလဲ ပကဃုကျဲလၢအဂ့ၤကတၢၢ်, တၢ်ဒုးတၢ်ယၤလၢအဂ့ၤဒိၣ်န့ၣ်ဝဲဒုးကဘၣ်အိၣ်ဝဲဒံး, ဒုးတၢ်အံၤဒုးမ့ၢ်လံအဘၣ်လံ, ပမၤသ့လံ. နာ်က့ဒီးပှၤလၢအကဘၣ်ကွၢ်ထွဲတၢ်ဒုးတၢ်ယၤဝဲန့ၣ်ဒီး ကျဲအိၣ်ဒံး ကျဲအဂ့ၤဒိၣ်န့ၣ်ဒုးအိၣ်ဒံးဝဲဒံး. အဃိဒီးပှၤလၢအဒုးတၢ်သ့ၣ်တဖၣ်, ကမျၢၢ်သ့ၣ်တဖၣ် ဝံသးစူၤဒိကနၣ်ပှၤ ပအဲၣ်ဒိးမၤတၢ်လၢသုဂီၢ်လီၤ. တမ့ၢ်ပအဲၣ်ဒိးမၤပကစၢ်ဘျုးဖှိၣ်အဂီၢ်ဘၣ်. ဒီးသုမ့ၢ်ဆၢထၢၣ်ဃုာ်ဒီးပှၤန့ၣ်ဒီး ပကမၤသကိးတၢ် တမ့ၢ်လၢ ပကမၤဒီးသုကွၢ်ဒိၣ်တမ့ၢ်ဘၣ်, ပကမၤသကိးတၢ်. ဒီးတၢ်လၢပကမၤကိးမုၢ်န့ၣ် ပကတဲနၢ်ပၢၢ်သု, တုၤလၢသုနၢ်ပၢၢ်ဒီးပကမၤအီၤ. အန့ၣ်မ့ၢ်ပတၢ်အၢၣ်လီၤသု နာ်က့အီၤန့ၣ်ဒီး ပသ့ၣ်ညါနၢ်ပၢၢ်, သုတၢ်သူၣ်ဒူသးဒူအိၣ် သုသံဘူး သုလဲၤခးတၢ်ဘူးနာ်က့ဒီး ခိၣ်နၢ်လၢအကီတံာ်ဃာ်သုတဖုလၢအတဟ့ၣ်သုတၢ်သဘျ့တၢ်ခွဲးတၢ်ယာ်လၢသုကကတိၤထီၣ်တၢ်မ့ၢ်ဂ့ၤ, ဒီးကအိးထီၣ်န့ၢ်သုကျဲလၢ သုကထူၣ်ဖျဲးလၢထံသဘျ့ကီၢ်သဘျ့ပူၤဝဲန့ၣ်ဒီး ပှၤတဖုန့ၣ်ဒီး လီၤဂာ်လၢ သုက ကကတိၤသကိးတၢ်ဒီးတဘူးဒံးဘၣ် တသ့ဘၣ်. အဃိဒီးအဝဲမ့ၢ်တၢ်ကီတၢ်ခဲတခါ, ထီဘိယတဲန့ၣ်လံ, ယမ့ၢ်တဲတၢ်န့ၣ်ဘၣ်ဃးဒီး တၢ်လၢပှၤကညီအဒိၣ်ကတၢၢ်န့ၣ် KNU အဃိဒီး ပဘၣ်တဲ KNU လီၤ ပလဲၤတဲပှၤဂၤတသ့ဘၣ်. အဃိဒီးပှၤလၢအဒိၣ်န့ၣ်ဒီး အမ့ၢ်မၤတၢ် နဖိန့ၣ်အနာ်က့လီၤ ပတဲဒိ ကၠီၤသူန့ၣ်အနာ်က့, ကၠီၤသူန့ၣ်အကဲပှၤသူၣ်ဘီၣ်သးစၢ်ဒီးအနာ်က့, နာ်က့နလဲၤထီၣ်ပှၤလၢအမိၢ်ပၢ်ပုၢ်ဝဲၢ် အမိၢ်ပၢ်ပုၢ်ဝဲၢ်မ့ၢ် control န့ၣ်ဒီး အမၤတဘၣ်နီတမံၤလၢၤဘၣ်, အကျဲကတၢၢ်လီၤ. အဃိန့ၣ်ဒီး KNU န့ၣ်ဒီးမ့ၢ်ပှၤလၢအဒိၣ်ဒီးပှၤပာ်လုၢ်ပာ်ကဲအီၤ, ဒီးပှၤသံလၢအဃိအါမးလံ. ယကွၢ်တၢ်သံကျါအံၤန့ၣ် ကဲထီၣ်က့ၤလၢတၢ်သံလၢ KNU အဂီၢ်လီၤ, တမ့ၢ်လၢကီၢ်သူလ့ၤထံသဘျ့ကီၢ်သဘျ့အဂီၢ်ဘၣ်. KNU တကတိၤထံသဘျ့ကီၢ်သဘျ့နီတထံၣ်ဘၣ် ပမ့ၢ်တဲန့ၣ်န့ၣ် အဃိန့ၣ်ဒီး အဝဲ ခဲခဲန့ၣ်ဒီး ပထံၣ်လၢ KNU တၢ်ကစီၣ်ပူၤ ပှၤကညီမတၤ အဝဲကိးဝဲဒၣ် အဝဲဒၣ် ကညီတၢ်ပၢၢ်ဆၢကဒီးကလုာ်အဂၤပၢၢ်ဆၢတၢ်, အဝဲကိးဝဲဒၣ်ဒ်သိး PDF န့ၣ် ကိးဝဲဒၣ်လၢတၢ်ပၢၢ်ဆၢယ့ၣ်လီၤ, ပှၤပၢၢ်ဆၢတၢ်ဖိယ့ၣ်လီၤ. တၢ်လၢ PDF န့ၣ် အတကဲပှၤပၢၢ်ဆၢတၢ်ဖိ အကဲပှၤအ့ၣ်လိာ်သး ပှၤကူၣ်လိာ်လီၤတၢ်ဖိလီၤ. နာ်က့ဒီးအဝဲသ့ၣ်လဲၤကိးကတြဲၤလိာ်အသးဒီး လဲၤထိၣ်သတြီၤအသးဒီး PDF ဒ်သိးသိးလီၤ ပှၤကညီန့ၣ် ယကွၢ်ဃဲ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 လံ. အဝဲတဲဝဲဒၣ်ဒ်ကညီပၢၢ်ဆၢတၢ်ဖိ, ဒီးကရူၢ်ကရၢအဂၤပၢၢ်ဆၢတၢ်ဖိ, အဝဲဒၣ် ကရၢအဂၤပှၤမၤသကိးတၢ် ပှၤပၢၢ်ဆၢတၢ်ဖိလၢအဂၤသ့ၣ်တဖၣ်ဟဲမၤသကိးတၢ်, နကပှၤပၢၢ်ဆၢလၢအဂၤတၢ်ဖိအိၣ်ဒၣ် PDF န့ၣ်. အဃိန့ၣ်ဒီး အဝဲအကိးဂ့ၤပတၢ်ပၢၢ်ဆၢပတၢ်ဒုးတၢ်ယၤပတီၢ်န့ၣ် အကဲထီၣ်က့ၤအပတီၢ်တုၤသိးဒီး PDF လီၤ. အဝဲဒၣ်တခါအံၤဒီး ပတဲတ့ၢ်ဖးယံာ်လံနာ်က့ဒီး ပှၤတကနၣ်ဘၣ်. တၢ်ခီဖျိလၢအဝဲသ့ၣ်ပာ်ပှၤဒ် ဆီဖိဃဲအပဒိၣ်လီၤလၢ ကီၢ်ချၢ, ကီၢ်ချၢဆီဖိဃဲအပဒိၣ်. အဃိန့ၣ် ယဲဒၣ် ယတၢ်မံမီၢ်တလီၤနွံဘၣ်, တလီၤဘဲဘၣ်. အဃိတၢ်လၢပကမၤတခါဒီး ပအဲၣ်ဒိး တမ့ၢ်တၢ်ကရၢကရိဖိအတၢ်မၤဘၣ်, တမ့ၢ်တၢ်အိၣ်ဖှိၣ်တဖုအတၢ်မၤဘၣ်, တမ့ၢ်ပှၤထူဘီတဖုအတၢ်မၤဘၣ်, ပထံကီၢ်အတၢ်မၤအဃိဒီး အဝဲအံၤ ပဘၣ်ဟဲက့ၤလၢထံကီၢ် အတၢ်သိၣ်တၢ်သီတၢ်မိၢ်ပှၢ်န့ၣ်လီၤ. ထံကီၢ် ပတဲအီၤဒီးပကတိၤလၢထံကီၢ် ပမၤတၢ်ကရၢကရိအတၢ်ဘျၢအတၢ်မၤပူၤ အဝဲန့ၣ်ကလဲၤသဘျ့လီၤဒ်လဲၣ် တသ့ဘၣ်, ကျဲတအိၣ်ဘၣ်. အဃိန့ၣ်ဒီး မ့ၢ်သုမ့ၢ်ဆဲးမၤဒ်တၢ်မၤဒ်သိးလၢသုမၤမုၢ်မဆါတနံၤညါ, သုပှၤကလုာ်မုၢ်ကလၢအဘၣ်ဟီၣ်လၢအမိၢ်ခီၣ်ထံး အမိၢ်သံမနုၤအပၢ်သံတကျါ အကတၢၢ်ကတၢၢ်တသ့ဘၣ်. ဒီးမတၤတဂၤမးကွၢ်ထွဲတသ့ဘၣ်. နကွၢ်ထွဲလၢနပဒိၣ်ပှၤဒိၣ်ဒီး နပဒိၣ်ပှၤအိၣ်လၢမဲဆီးလၢကံၢ်မဲဘီကီး နကလဲၤကွၢ်ထွဲနၤဒ်လဲၣ် နဲနအိၣ်လၢပှၢ်ပူၤ. အဃိန့ၣ်ဒီး ပအဲၣ်ဒိးလၢ KNU သ့ၣ်တဖၣ် ကဆိကမိၣ်ထံတၢ်, ပပှၤကလုာ်ဘၣ်ကီဘၣ်ခဲနးဖးရၤလံ. ပကဃုကျဲလၢအဂ့ၤအဘၣ်ဒိၣ်န့ၣ် ပကပာ်ဖှိၣ်လီၤလိာ်သကိးပသး, ကိးဖှိၣ်ပှၤဖှိၣ်တၢ်ကရၢကရိတဖုဒီးတဖု လၢကီၢ်သူလ့ၤသူၣ်ထီၣ်က့ၤ ကီၢ်သူလ့ၤထံသဘျ့ကီၢ်သဘျ့. ယဆိကမိၣ်သး KNU မ့ၢ်ကးထီၣ်ကတိၤထံသဘျ့ကီၢ်သဘျ့ဒီးကီၢ်သူလ့ၤဒီး မ့ၢ်ဆီတလဲဒိၣ်ထီၣ်က့ၤတၢ်သိၣ်တၢ်သီမူကီၢ်သူလ့ၤပူၤဒီး ပှၤကညီတၢ်ဖှီၣ်တၢ်ယာ်ဝဲအံၤ ကကတၢၢ်ကွံာ်ဝဲဒၣ် လၢအဆိအချ့န့ၣ် ယထံၣ်ဝဲဒ်န့ၣ်န့ၣ်လီၤ. အကဲမ့ၢ်ကတိၤဒၣ် federal federal ယၤ ယတဲလံ, နကလဲၤမၤသကိးဒီး federal ယၤလဲၣ်, နကလဲၤအိၣ်ဃူမၤဃုာ်မံဃုာ်အီၣ်ဃုာ်ဒီးယၤလဲၣ်, ပယီၤတကိးကိးပယီၤမးမံဃုာ်အီၣ်ဃုာ်တသ့ဘၣ်န့ၣ်ဒီး, နကဲလၢပှၤကညီနကတိၤတၢ်တကျါဒၣ် နမိၢ်တကျါဒၣ် နပၢ်တကျါဒၣ် နကလဲၤ, အဃိန့ၣ်ဒီး တၢ်ဝဲမ့ၢ်တၢ်ကတိၤလၢ ပာ်ဖျါဒီးခိၣ်နၢ်တဖု, နမ့ၢ်ကတိၤဒၣ် federal ကီၢ်ပယီၤ federal နမ့ၢ်ဒီးခိၣ်နၢ်တဖုလၢအဂံၢ်စၢ်ဘါစၢ်ဖးဒိၣ်, ဒီးပှၤပာ်ကဲနၤနီတဂၤဘၣ် ယတဲနၤ, အလီၤတံၢ်လီၤ. ပှၤကပာ်ကဲနၤအဂီၢ်န့ၣ် နကဘၣ်ဒုးဒီးကီၢ်သူလ့ၤပဒိၣ်, ကီၢ်သူလ့ၤခိၣ်နၢ်ပဒိၣ်ပှၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကီၢ်သူလ့ၤပဒိၣ်ဒီး အိၣ်ထီၣ်လံ, ဒ်လဲၣ်ဂ့ၤဒီး သုမၤတမၤဒီး သုးခိၣ်ကျၢၢ်နၢၤဒါ ဖဲအံၤဖျါထီၣ်လံ. ဖဲအံၤဖုဒ့ဝ့ၣ်တၢ်ကပီၤဖျါထီၣ်လံ. ပမၤဆံးလီၤက့ၤ တမၤဆံးလီၤလီၤန့ၣ်လီၤ. Excuse me. အဝဲအံၤ ဘၣ်ကျါဒီး ဒ်လဲၣ်ဒ်လဲၣ်ဒီး လၢနကထံၣ်ဘၣ်လီၤ. Government of ကီၢ်သူလ့ၤ of the president, the government of ကီၢ်သူလ့ၤ အဝဲဒီး နမ့ၢ်လီၤကီ ပူၤဖျဲးထီၣ် လၢတၢ်ဖှီၣ်တၢ်ယာ် ဒီးဘၣ်ဆီၣ်ထွဲဒၣ်ပှၤတကျါအံၤဒီး မၤဘှီဘၣ်သကိးပှၤတကျါအံၤန့ၣ်လီၤ. နမ့ၢ်ဘှီဘၣ်သကိးပှၤတဖုအံၤ ဒီးဆီၣ်ထွဲသကိးပှၤတဖုန့ၣ်ဒီး တၢ်ဖှီၣ်တၢ်ယာ်ကတၢၢ်ဝဲသ့. မ့ၢ်နမ့ၢ်လဲၤဆီၣ်ထွဲဒၣ်လၢန KNU လၢအလဲၤဝဲဒၣ်မုၢ်မဆါတနံၤညါ ကီၢ်ပယီၤ federal ဝဲန့ၣ်ဒီး တၢ်ဖှီၣ်တၢ်ယာ်န့ၣ် ကတၢၢ်တသ့ဘၣ်န့ၣ် ယအဲၣ်ဒိးတဲအီၤဒ်န့ၣ်န့ၣ်လီၤ. အဝဲန့ၣ်လီၤတံၢ်လီၤ. အဝဲအံၤမ့ၢ်တၢ်လၢယအဲၣ်ဒိးတဲတခါ, တမ့ၢ်ပာ်ဒ့ၣ်ပာ်ကမၣ်ဘၣ်, ယတဲဝံၤလံ မ့မ့ၢ်လၢ ဖု ပှဲၤထူဝဲ ဖုတီအူ ဖုတီနံၤ ဖုမတၤန့ၣ် ဖုကၠီၤန့ၣ် ဖုဘီဧါ အဝဲန့ၣ် ပပာ်လုၢ်ပာ်ကဲအီၤ ပပာ်လုၢ်ပာ်ပှ့ၤအီၤဒ်ပှၤကညီတဂၤ လၢပကိးလၢ human, human န့ၣ်ဒီးပပာ်ဒ်မ့ၢ်ပှၤကညီတဂၤဒီးပပာ်ကဲအီၤဒ်ပှၤကညီတဂၤ မျးကယၤပှဲၤပှဲၤန့ၣ်လီၤ. နာ်က့မ့ၢ်လၢတၢ်ရၢဝဲဒၣ်ထံရူၢ်ကီၢ်သဲးဝဲဒီး အဝဲတဘၣ်လိာ်သး ပပှၤကညီပတၢ်ဖိပတၢ်မံမီၢ်န့ၣ်ဒီး အဝဲန့ၣ်ပတဲအီၤဒ်န့ၣ်ဘူး တဲအီၤသ့ဝဲဒၣ်န့ၣ်လီၤ. အနီၢ်ကီၢ်ဒီး ပှၤအ့ၣ်လိာ်ဝၤလိာ်သးယါန့ၣ်ဒီး ပှၤလၢအနာ်န့ၣ် ပှၤလၢအတသ့ၣ်ညါနၢ်ပၢၢ်တၢ်လီၤ ယတဲဒ်လဲၣ်. မ့ၢ်အီၤလၢအဖိမုၣ်ဖိခွါတသံနီတဂၤဘၣ်. ပှၤကညီခိၣ်နၢ်လၢအဒိၣ်ထီလၢန့ၣ် အဖိကသံဒံးကတအိၣ်နီတဂၤဘၣ်. တအိၣ်ကြီဘၣ် အိၣ်ဒုးကအိၣ်ဧါသၢ အိၣ်စှၤလီၤ ပှၤလၢသံအါတၢ်န့ၣ် ကမျၢၢ်လၢတသ့ၣ်ညါဒီး ဘၣ်ဖံးအီၣ်မၤအီၣ် ဘၣ်ဃ့ၢ်လၢကျိချံဝၣ်သးအကျါကျါန့ၣ်လီၤ. ပှၤတကျါအံၤလီၤ. ဒီးသုးမုၢ်သံၣ်ဘိလၢအသံန့ၣ်မး အိၣ်ဒၣ်ပှၤတကျါအံၤအဖိလံၤလီၤ. ခိၣ်နၢ်ဒိၣ်ထီအဖိလံၤ တအိၣ်ကြီဘၣ် တအိၣ်ဘၣ်. အဃိဒီးတၢ်မၤကၢ်ပပှၤကညီအံၤလၢကျဲကပၤကပၤ အဃိဒီးတၢ်ဝဲအံၤန့ၣ် ပကဘၣ်ထူၣ်ဖျဲးဒီးလၢတၢ်မၤဝဲလံ ပဘၣ်ဆိကမိၣ်တၢ်မဲာ်ထံလၢပပှၤကလုာ်အဂီၢ်န့ၣ်လီၤ. အဃိဒီးကျဲအိၣ်တဘိလၢပကဘၣ်ဟဲက့ၤစိာ်ကဒါက့ၤ န့ၣ်ပထံၣ်လၢပပှၤကညီန့ၣ် တဘျီခါပထံၣ်လၢ အမဲရကၤလဲၤလီၤပၢတၢ်န့ၣ်ဒီး ပှၤကညီလဲၤထီၣ်လဲၤထီတသ့ဖဲအသ့ ဒီးတၢ်ဝဲဒၣ်ပဘၣ်ဟဲက့ၤမၤမူမၤဂဲၤဒီးက့ၤအီၤန့ၣ်လီၤ. မ့မ့ၢ်လၢပပှၤကညီန့ၣ်ကအ့ၣ်လိာ်အသး ထီဘိန့ၣ်လီၤ. ခီဖျိတၢ်ပာ်ကဲပာ်လုၢ်ဘၣ် တသ့ၣ်ညါတၢ်သိၣ်တၢ်သီဘၣ်, အတလဲၤလၢတၢ်သိၣ်တၢ်သီအပူၤဘၣ်, အပၢတၢ်လၢတဂၤကစၢ်တၢ်သ့ၣ်ညါ တဂၤကစၢ်တၢ်ထံၣ် တဂၤကစၢ်ဆိကမိၣ်အဃိန့ၣ်ဒီး တၢ်သ့ၣ်တဖၣ်အံၤဒ်အကတၢၢ်ဝဲတသ့ဘၣ်. အဃိဒီးယအဲၣ်ဒိးတဲန့ၣ်ဒီး မ်ပဝဲကိးနီၢ်ဂၤဒဲး တၢ်ကရၢကရိကိးဖုဒဲး ပကဟဲက့ၤစိာ်ကဒါက့ၤတၢ်သိၣ်တၢ်သီဒီး အိၣ်မူသကိးလၢတၢ်သိၣ်တၢ်သီအပူၤ ကခိၣ်နၢ်လၢအဒိၣ်ကတၢၢ်တုၤလၢအဆံးကတၢၢ်န့ၣ် မ့ၢ်တၢ်လၢယအဲၣ်ဒိးတဲန့ၣ်လီၤ. ယတဲတ့ၢ်လံ တၢ်ခဲလၢာ်ခဲဆ့န့ၣ် ဒိးသန့ၤအသးတၢ်သိၣ်တၢ်သီတၢ်ဘျၢန့ၣ်လီၤ. နကဃူကဖိးအဂီၢ်န့ၣ်ဒီး ဟဲဒိးသန့ၤအသးတၢ်သိၣ်တၢ်သီတၢ်ဘျၢန့ၣ်လီၤ. ဒီးယတဲတ့ၢ်အီၤ အဝဲန့ၣ်ဒီး တဲကဒီးဒုးသ့ၣ်ညါသကိးကသး ဖဲအိၣ်လၢထံဒိၣ်ကီၢ်လဲၢ်န့ၣ်ဒီး တၢ်ခဲလၢာ်ခဲဆ့တၢ်သိၣ်တၢ်သီ နကမၤလီၤတၢ်တခါဒီးအိၣ်ဒီးတၢ်သိၣ်တၢ်သီ နကလဲၤခးအီၣ်တၢ်ဒီးအိၣ်ဒီးတၢ်သိၣ်တၢ်သီ နကလဲၤမၤအီၣ်ညၣ်ဒီးအိၣ်ဒီးတၢ်သိၣ်တၢ်သီ တၢ်ခဲ နကဖီထီၣ်ကါဒီးအိၣ်ဒီးတၢ်သိၣ်တၢ်သီ နလဲၤတၢ်သိၣ်တၢ်သီခဲလၢာ်အဃိန့ၣ်ဒီး ပအဲၣ်ဒိးစ့ၢ်ကီးလၢပပှၤကညီကျါ တၢ်သိၣ်တၢ်သီကဒိၣ်စိက့ၤအဂီၢ်န့ၣ်န့ၣ် မ့ၢ်တၢ်လၢယအဲၣ်ဒိးတဲန့ၣ်လီၤ. အနီၢ်ကီၢ်ဒီး ယကတဲဝဲဒၣ်လၢဖုထြၢၣ်အဂ့ၢ် နာ်က့လၢဖုထြၢၣ်အဂ့ၢ် ယတတဲဒံးဘၣ် ခီဖျိလၢယအဲၣ်ဒိးတဲဆိလၢပှၤကညီအတၢ်ဂ့ၢ်အဃိန့ၣ် ယကတဲဆိအီၤထဲန့ၣ်လီၤ. တၢ်ကတိၤအါတၢ်ကမၣ်တစှၤဘၣ် တၢ်လၢအဂ့ၤသ့ၣ်တဖၣ် ပာ်သူၣ်ပာ်သး ဒီးတၢ်လၢအတဂ့ၤသ့ၣ်ဂီၢ်သ့ၣ်တဖၣ် ပာ်သူၣ်ပာ်သး ပကဘှီဘၣ်သကိး, ပကသူသကိး, ပကတၢၢ် ပမ့ၢ်တၢၢ် ပကတၢၢ်ဝံၤဒ်သိးသိး, ပမ့ၢ်သူဒီးပကသူသကိးဒ်သိးသိး, အဝဲန့ၣ်မ့ၢ်တၢ်လၢယအဲၣ်ဒိးတဲလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ ကိးနီၢ်ဂၤဒဲးလၢအကွၢ်ဒီးဟ့ၣ်ဂံၢ်ဘါ comment ဘၣ်, ဆီၣ်လီၤဘၣ် like ဆှၢလီၤဘၣ်သးအဂီၢ် တၢ်သ့ၣ်တဖၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ် မ့ၢ်ဒၣ်တၢ်ဘျုးတၢ်ဖှိၣ်ဖးဒိၣ်တခါ, ပှၤကွၢ်တၢ်တကထိနၢ်မ့ၢ်ဆီၣ်လီၤ like ကိးဂၤဒဲး, မ့ၢ်ကွဲးလီၤ comment ကိးနီၢ်ဂၤဒဲးဒီး အဝဲန့ၣ်ဒီး ကဲဝဲဒၣ်တၢ်ဘျုးတၢ်ဖှိၣ်ဖးဒိၣ်, အကဲဝဲဒၣ် အကဲမ့မ့ၢ်လၢယဂဲၤဝဲဒၣ် social media ဒီး ပှၤလၢအကဲ owner, YouTube owner န့ၣ် အဝဲသ့ၣ်ဒီးကပာ်လုၢ်ပာ်ပှ့ၤယၤဖးဒိၣ်လီၤ. ခီဖျိလၢ ပှၤကွၢ်ယတၢ်ပှဲၤန့ၣ် ပှၤ comment ပှဲၤန့ၣ် ပှၤဟ့ၣ်ဒီးသးပှဲၤန့ၣ် ပှၤအ comment အိၣ်မ့မ့ၢ်နီၤ, နာ်က့ဒီး အဝဲမ့ၢ်ဒၣ်တၢ်တခါလၢ ပအဲၣ်ဒိးတဲဒ်န့ၣ်လီၤ. စံးဘျုးဘၣ်သုဝဲကိးနီၢ်ဂၤဒဲးဒီး ပာ်လုၢ်ပာ်ပှ့ၤသုဝဲကိးနီၢ်ဂၤဒဲးန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီ ဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်မ့ၢ် ယတၢ်ဆၢဂ့ၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.